ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ August ထီၣ် 9 သီ 2022 ဒီးကမၤလိသကိး လံာ်ဝံယံးရမံယၤအဆၢဒိၣ် 9 အဆၢဖိ 1 ပၢၢ်လၢ 26 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ် ပၢ်သးဘိယွၤဧၢ, နမ့ၢ်တၢ်ဆိၣ်ဂ့ၤကစၢ်, တၢ်မူကစၢ်, တၢ်လီၤလးကစၢ်, ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤကစၢ်လီၤ. ပကွၢ်ဒီးတၢ်စူၤနအိၣ် ပသန့ၤပသးလၢနၤ, ပမၤလိနကလုၢ်နကထါ ပန့ၢ်ဂံၢ်န့ၢ်ဘါလၢ ကစၢ်ယွၤအကလုၢ်ကထါတၢ်ကွဲးသ့ၣ်တဖၣ်အပူၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ကစၢ်ယွၤကဟ့ၣ်ပှၤသူၣ်သီသးသီ သူၣ်စီသးဆှံ ခွဲးသိၣ်ခွဲးပျီ ဒုးနၢ်ပၢၢ်ပှၤ ဒုးကူၣ်သ့ပှၤ ဒုးဘၣ်ဘျုးဘၣ်ဖှိၣ်က့ၤပှၤလၢနကလုၢ်နကထါ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ လီၤဘူးလီၤယံၤ ဃ့ၢ်မှံဟးဖျိး သုးလီၢ်သုးကျဲ ဘၣ်ကီဘၣ်ခဲ အိၣ်ဂၢၢ်ဆိးကျၢၤသ့ၣ်တဖၣ်ခဲလၢာ် ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ဝံယံးရမံယၤအဆၢဒိၣ် 9 အဆၢဖိ 1 ပၢၢ်လၢ 26 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢ ဝ့ၢ်ယရူၤၡလ့ၣ်အပှၤဂီၢ်မုၢ်ကိးထီၣ်တၢ်လၢတၢ်မၤစၢၤအဂီၢ်အံၤန့ၣ်လီၤ. ဝ့ၢ်ယရူၤၡလ့ၣ်အပှၤဂီၢ်မုၢ်ကိးထီၣ်တၢ်လၢတၢ်မၤစၢၤအဂီၢ်အံၤန့ၣ်လီၤ. လၢအဲကလံးကျိာ်အံၤန့ၣ် တဲဒၣ်လၢ faithless and truthless, they must be scattered and slain. ပှၤလၢအတၢ်သးတီတအိၣ်, ပှၤလၢအတၢ်တီတၢ်လိၤတအိၣ်စ့ၢ်န့ၣ် ကဘၣ်တၢ်မၤသံကွံာ်အီၤဒီး ကဘၣ်တၢ်မၤလီၤပြံလီၤပြါအီၤန့ၣ်လီၤ. True wisdom is knowing the Lord. အခီပညီန့ၣ်န့ၣ် တၢ်ကူၣ်ဘၣ်ကူၣ်သ့အမ့ၢ်အတီန့ၣ်န့ၣ် မ့ၢ်ဒၣ်တၢ်သ့ၣ်ညါကစၢ်ယွၤ. Adultery bring အဝဲ destruction အံၤန့ၣ်လီၤ. တၢ်လၢတၢ်ဘါထီၣ်တၢ်ဂီၤတၢ်ဖီၣ်န့ၣ် ဟဲစိာ်န့ၢ်ဒၣ် တၢ်ဟးဂူာ်ဟးဂီၤအံၤန့ၣ်လီၤ. ဒီးပဝဲလၢ ပမၤလၢခ့ခါ ပမၤလိတၢ်ဒီးပတဲဒ်အံၤလီၤ. ဆါနၤဝံဟီၣ်သယုၢ်လီၤ. ဆါနၤစံးဒၣ်န့ၣ် မုၢ်ဆါမုၢ်နၤလီၤ. ဝံန့ၣ် အိၣ်ဒီးတၢ်ဟီၣ်တၢ်ယၢၤ မ့ၢ်လၢအထံအကီၢ်အံၤန့ၣ် ကဲထီၣ်တၢ်သယုၢ်အလီၢ်လီၤ. အဃိသတးန့ၣ်ဒီး သ့ၣ်ညါယွၤ စံးပတြၢၤထီၣ်အံၤန့ၣ်လီၤ. ပဘၣ်သ့ၣ်ညါက့ၤကစၢ်ယွၤ ဒီးပဘၣ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 10 ဒီးအဆၢဖိ 24 လီၤ. အဆၢဖိ 10 စံးဝဲဒၣ်, ယမဲာ်ထံကလီၤ, ဒီးယကဟီၣ်လၢကစၢၢ်ကလိအဃိ, ဒီးယကဟီၣ်လၢပှၤလၢ်ကျါအီၣ်ဆၣ်လီၢ်အဃိလီၤ. အဂ့ၢ်ဒ်အံၤ, မ့ၣ်အူအီၣ်ကွံာ်အီၤ တုၤပှၤလဲၤခီဂာ်တသ့ဘၣ်, ဒီးဆၣ်ဖိကီၢ်ဖိအဒၢအကိးတၢ်န့ၣ် တဟူထီၣ်လၢၤဘၣ်, ဒီးလၢထိၣ်လၢမူကပိာ်လၢပၢၢ်လၢဆၣ်ဖိကီၢ်ဖိန့ၣ် ဟးကွံာ်လံ, လၢာ်ကွံာ်လံ. အဃိသတးန့ၣ်ဒီး ထံကီၢ်ဒီတဘ့ၣ်ညါန့ၣ်န့ၣ် အခီပညီန့ၣ်န့ၣ် ဟံၣ်ဧိၤဃီဧိၤအီၣ်ဆၣ်လီၢ် ဆၣ်ဖိကီၢ်ဖိထိၣ်ဧိၤလံၣ်ဧိၤဒၣ်လဲာ် တအိၣ်လၢၤဘၣ်, ကဲထီၣ်တၢ်အိၣ်သယုၢ်အလီၢ်အံၤန့ၣ်လီၤ. ဒီးတၢ်ကလုၢ်ထူအဂၤတတီၤန့ၣ် စံးဝဲဒၣ်လၢ အဆၢဖိ 24 န့ၣ်လီၤ. မ့မ့ၢ်ပှၤလၢအစံးပတြၢၤလီၤအသးန့ၣ် အဝဲအံၤလီၤဆီလီၤ. ပှၤကညီန့ၣ် ပစံးလီၤပတြၢၤလီၤပသးသ့ဒီး, မ်အစံးထီၣ်ပတြၢၤလီၤအသးလၢအံၤအဃိ, လၢအနၢ်ပၢၢ်ဒီးသ့ၣ်ညါယၤလၢယမ့ၢ်ယွၤ လၢအမၤတၢ်ဘျုးတၢ်ဖှိၣ်ဒီးတၢ်စံၣ်ညီၣ်တီဒီးတၢ်တီတၢ်လိၤလၢဟီၣ်ခိၣ်ချၢန့ၣ်တက့ၢ်. အဂ့ၢ်ဒ်အံၤ, ဘၣ်ယသးလၢတၢ်န့ၣ်တဖၣ်လီၤ. ယွၤစံးဝဲဒၣ်. ပှၤမ့ၢ်အဲၣ်ဒိးစံးထီၣ်ပတြၢၤလီၤက့ၤအသးန့ၣ် ကဘၣ်စံးထီၣ်ပတြၢၤလီၤက့ၤအသးဒၣ်လၢအသ့ၣ်ညါ ယွၤအဘျုး, ယွၤအတၢ်စံၣ်ညီၣ်တီ, ယွၤအတၢ်တီတၢ်လိၤလၢဟီၣ်ခိၣ်ချၢ, ဒီးကစၢ်ယွၤဘၣ်အသးလၢတၢ်ဝဲဂ့ၤဝဲန့ၣ် နမ့ၢ်သ့ၣ်ညါအဃိသတးန့ၣ် နစံးထီၣ်ပတြၢၤလီၤက့ၤနသးသ့ဝဲလီၤ. ဘၣ်ဆၣ်က့န့ၣ်ဒီး ပမ့ၢ်သ့ၣ်ညါလီၤတၢ်တဖၣ်အံၤဒီး ပစံးထီၣ်ပတြၢၤလီၤပသးတသ့ဘၣ်, အိၣ်ဒၣ်ပဘၣ်စံးထီၣ်ပတြၢၤကစၢ်ယွၤ, ဒီးအိၣ်ဒၣ်ပဘၣ်ဆီၣ်လီၤပသးလၢယွၤအမဲာ်ညါအံၤန့ၣ်လီၤ. တၢ်ကတိၤလၢညါန့ၣ် ကယဲၢ်တၢ်လီတၢ်တတီခဲလၢာ်ဘၣ်ဖှီၣ်ဘၣ်တၢ်ကီအံၤန့ၣ်လီၤ. အဃိသတးန့ၣ်ဒီး ကယဲၢ်မ့ၢ်တၢ်လၢတၢ်လီတၢ်ဝ့ၤတၢ်တတီတလိၤဝဲန့ၣ် ဟဲစိာ်န့ၢ်ဒၣ် အခီပညီတၢ်ဖှီၣ်တၢ်ယာ်တၢ်ကီတၢ်ခဲလၢပှၤခဲလၢာ်အဂီၢ်အံၤန့ၣ်လီၤ. အဃိသတးဒီး ဝံနီၢ်ကစၢ်ဒၣ်ဝဲန့ၣ် ဘၣ်သူၣ်အုးသးအုးလီၤ. ဝံနီၢ်ကစၢ်ဒၣ်ဝဲကတိၤကစၢ်ယွၤအကလုၢ်ကထါ, ဒီးအခီပညီန့ၣ် ဆၢထၢၣ်ဝဲလၢတၢ်တီတၢ်လိၤအဂီၢ်စ့ၢ်ကီးန့ၣ်န့ၣ် အသးတခုအသးတမုာ်ဘၣ်ဝဲဒၣ် လၢယွၤအတၢ်မၤအပူၤဘၣ်. တဘျီတခီၣ်န့ၣ် isolation process ယဲန့ၣ်အိၣ်နီၤ, ပမၤကစၢ်ယွၤအတၢ်မၤ, ဒီးပအိၣ်လၢတၢ်တီတၢ်လိၤဒီးပဆၢထၢၣ်ဒီးပကတိၤတၢ်, ဒီးပှၤတပိာ်ပခံ ဒ်န့ၣ်စ့ၢ်ဒီးအိၣ်ဒၣ် ဘၣ်သူၣ်အုးသးအုးဒီးမဲာ်ထံမဲာ်နိယွၤ လၢတၢ်အၢတၢ်သီသ့ၣ်တဖၣ်လၢအထံၣ်ဘၣ်ဝဲအဃိအံၤန့ၣ်လီၤ. အဃိသတးန့ၣ်ဒီး တၢ်လၢဝံယံးရမံယၤန့ၣ် ပှၤကိးအီၤလၢ the weeping prophets နီၤ, အဝဲဒၣ်ထံၣ်ဘၣ်ထဲတၢ်အၢတၢ်သီတၢ်ကီတၢ်ခဲလၢအဟဲဘၣ်ထံဖိကီၢ်ဖိဆၣ်ဖိကီၢ်ဖိ တၢ်လီၢ်တၢ်ကျဲယဲန့ၣ် အိၣ်သယုၢ်, အိၣ်သယုၢ်ဒီးအဝဲဒၣ် အသူၣ်အုးသးအုးဒီးလၢမုၢ်ဆါဒီးလၢမုၢ်နၤန့ၣ် အခီပညီန့ၣ် အမဲာ်ထံဘၣ်လီၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် တတီတၢ်အၢတၢ်မၤသံ, ဝံသးဘၣ်ဖှီၣ်လီၤမဲာ်ထံန့ၣ်လီၤ. တၢ်တတီတလိၤဒီးတၢ်အၢတၢ်သီဒီးတၢ်မၤသံသ့ၣ်တဖၣ်အံၤန့ၣ် တုၤနထံၣ်ဘၣ်ဒီးအဝဲအံၤန့ၣ်န့ၣ် နသးဘၣ်ဖှီၣ်ဒီးနမဲာ်ထံလီၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 16 လီၤ. အဆၢဖိ 1 ပလၢ 16 န့ၣ်လီၤ. အိ မ်ယခိၣ်မ့ၢ်ထံဧိၤနိဧိၤ, အခီပညီန့ၣ်န့ၣ် နမဲာ်နခိၣ်ဒီတဖျၢၣ်ညါန့ၣ် ဘၣ်အၢဒီးနမဲာ်ထံမဲာ်နိလီၤ. အခီပညီန့ၣ်န့ၣ် နကမံနီၤဒီးနကဟီၣ်, နကဆၢထၢၣ်ဒီးနကဟီၣ်, နကဆ့ၣ်နီၤဒီးနကဟီၣ်, အဃိသတးန့ၣ်န့ၣ်ဒီး ခိၣ်ဒ့ဆံမဲာ်ထံယွၤ, ခိၣ်ဒီးဃီမဲာ်ထံယွၤ, ခိၣ်လီၤစဲၤမဲာ်ထံယွၤ ဒ်န့ၣ်စ့ၢ်န့ၣ်လီၤ. မ်ယခိၣ်မဲာ်ထံ မ့ၢ်ထံဧိၤနိဧိၤ, ဒီးယမဲာ်ထံအထံထီၣ်ပှဲၤတက့ၢ်. မ့မ့ၢ်ဒ်န့ၣ်ဒီး ယမဲာ်ထံကလီၤလၢမုၢ်ဆါဆဲးလၢမုၢ်နၤ လၢပှၤဘၣ်တၢ်မၤသံအီၤဘၣ်ဃးဒီး ယပှၤဂီၢ်မုၢ်အဖိမုၣ်န့ၣ်လီၤ. မ်ယအိၣ်ဒီးသရိာ်တဖျၢၣ် လၢပှၤသမှံအဂီၢ်လၢပှၢ်မုၢ်ကနၢ, ဒ်သိးယကလဲၤသဒၣ်ယပှၤဂီၢ်မုၢ် ဒီးဟးထီၣ်ကွံာ်လၢအအိၣ်န့ၣ်တက့ၢ်. အခီပညီန့ၣ်န့ၣ် အဝဲသ့ၣ်အံၤန့ၣ် အိၣ်ဝဲဒၣ်လၢဒၣ် အခီပညီတၢ်လုၢ်ဟံၣ်ညါပူၤဒီး ပာ်ဂံၢ်ပာ်ဘါတၢ်လုၢ်ဟံၣ်ဒီး အခီပညီန့ၣ် တၢ်လုၢ်ဟံၣ်မ့ၢ်အိၣ်န့ၣ် ကစၢ်ယွၤတမၤဟးဂီၤပှၤဘၣ်. ပအိၣ်လၢတၢ်လုၢ်ယွၤအကလုၢ်ကထါ ယွၤအစိကမီၤ ယွၤအတၢ်လၢစီဆှံဆၢန့ၣ်အိၣ်ဖဲန့ၣ်လီၤ. အဃိသတးန့ၣ် ဝံအတဲဒၣ်လၢ မ်ယအိၣ်ဒီးသရိာ်တဖျၢၣ်, မ်ယအိၣ်ဒီးတၢ်လုၢ်ဟံၣ်တဖျၢၣ်လၢပှၤသမှံ ပှၤဘၣ်ကီဘၣ်ခဲဆၢအဂီၢ် ဟးထီၣ်ကွံာ်လၢအအိၣ်န့ၣ်တက့ၢ်. အဂ့ၢ်ဒ်အံၤ, မ့ၢ်ဝဲပှၤအဲၣ်ဘၢမါ အဲၣ်ဘၢဝါခဲလၢာ်ဒီးပှၤလီတၢ်အတၢ်အိၣ်ဖှိၣ်လီၤ. ဘိးထီၣ်အပျ့ၤဒီးအချံၣ်အသိးလၢလီတၢ်အဂီၢ်, ဒီးတပာ်ခူတလ့ၢ်အသးလၢတၢ်မ့ၢ်တၢ်တီအဂီၢ်လၢကီၢ်ပူၤဘၣ်. အခီပညီမတၤမး တအဲၣ်ဒိးအိၣ်မူလၢတၢ်တီတၢ်လိၤ, ပှၤအဲၣ်ဒိးအိၣ်မူဒၣ်လၢတၢ်အၢတၢ်သီတၢ်လီတၢ်ဝ့ၤအပူၤလီၤ. အဂ့ၢ်ဒ်အံၤ, လဲၤတၢ်လၢတၢ်အၢဆူၣ်တၢ်အၢ, ဒီးတသ့ၣ်ညါဘၣ်ယၤဘၣ်. စံးဝဲဒၣ်, ပလီၢ်သုသးကိးဂၤဒဲးလၢသုထံသကိးတက့ၢ်. အခီပညီန့ၣ်န့ၣ် နကသန့ၤနသး နကနၣ်ပှၤလၢနခိၣ်နဃၢၤ, နကတိၤတၢ်ဒီးပှၤဒၣ်လဲာ်န့ၣ် အဝဲတဘူၣ်လၢၤဘၣ်. သန့ၤသုသး ပလီၢ်သုသးလၢသုထံသကိးတက့ၢ်. ဒီးသန့ၤသုသးလၢသုဒီပုၢ်ဝဲၢ်နီတဂၤတဂ့ၤ. အဂ့ၢ်ဒ်အံၤ, ကယဲၢ်ဒီပုၢ်ဝဲၢ်တဂၤလၢ်လၢ်န့ၣ် န့ၣ်ကလီန့ၢ်တၢ်သပှၢ်တၢၢ်, ဒီးကယဲၢ်ပှၤတံၤပှၤသကိးတဂၤလၢ်လၢ်န့ၣ် ကလဲၤကတိၤခဲတၢ်လီၤ. ဒီးကယဲၢ်ပှၤလီန့ၢ်ပှၤလၢအဃၢၤ, ဒီးတကတိၤဘၣ်တၢ်မ့ၢ်တၢ်တီဘၣ်, ဒီးသိၣ်လိအပျ့ၤဒ်သိးအကတိၤတၢ်ကဘျံးကဘျၣ်, မၤတၢ်အၢတုၤတၢ်ဘှံးအသးလီၤ. နအိၣ်နဆိးအလီၢ်န့ၣ် အိၣ်ဝဲလၢလီတၢ်အကျါလီၤ. မ့ၢ်အလီတၢ်အဃိဒီး သ့ၣ်ညါယၤအံၤအသးတအိၣ်ဘၣ်, ယွၤစံးဝဲဒၣ်. အဃိသတးန့ၣ်ဒီး ပှၤအိၣ်မူလၢတၢ်အၢတၢ်သီ အ အဝဲအဆၢဖိ 3 န့ၣ် ဘိၣ်ထီၣ်အပျ့ၤ ဒီးအချံၣ်အသိးလၢလီၤခးဝဲဒၣ် တၢ်လီတၢ်ဝံၤစဲန့ၣ် တမ့ၢ်ထဲလၢအခီပညီမုၢ်မဆါတနံၤညါစဲန့ၣ်န့ၣ် media စဲန့ၣ် အဝဲသ့ၣ်တဖၣ်န့ၣ် လွဲၢ်လီၤအ media စဲန့ၣ် အဝဲခးဝဲဒၣ်အပျၢ် ခးဝဲဒၣ်အပျၢ်အချံၣ်ယဲလၢအပျ့ၤလၢအလီတၢ်န့ၣ် အဝဲဆၢဖိ ဘိၣ်ထီၣ်အပျ့ၤဒီးအချံၣ်အသိး လၢအလီတၢ်အဂီၢ်, ဒီးပာ်ခူတလ့ၢ်အသးလၢ တၢ်မ့ၢ်တၢ်တီလၢကီၢ်ပူၤဘၣ်. တပာ်ခူတလ့ၢ်အသးလၢတၢ်တီတၢ်အိၣ်တၢ်လၢတၢ်လီတၢ်ဝံၤအဂီၢ်လီၤ. အဆၢဖိ 7 န့ၣ် မၤသးဒ်န့ၣ်ဒီးတၢ်သုးမုၢ်ဂီၢ်မုၢ်ယွၤစံးဒ် ကွၢ်ကွၢ်, ယကပှ့ၤအီၤ, ယကမၤကွၢ်အီၤလီၤ. အဂ့ၢ်ဒ်အံၤ, လၢယပှၤဂီၢ်မုၢ်အဖိမုၣ်အဂီၢ်န့ၣ် ယကမၤတၢ်အဂုၤအဂၤ, ယကမၤတၢ်အဂုၤအဂၤသ့ဒ်လဲၣ်. အပျ့ၤမၤသးဒ် ပျၢ်ခးမၤသံတၢ်အသိးန့ၣ်လီၤ. ကတိၤလီတၢ်လီၤ. အဃိသတးမုၢ်မဆါတနံၤညါ ပှၤဘၣ်ပာ်သူၣ်ပာ်သး လၢ media စဲန့ၣ် ကတိၤလီတၢ်ဒီးကတိၤခးသံတၢ်, ပှၤကတိၤပူၤဖျဲးတၢ်ဖိ ဒီးပှၤလၢအဃၢၤ လၢအထးခိၣ်လီၤ. မ့မ့ၢ်လၢအသးကံၢ်ပူၤန့ၣ် ခိးခူသူၣ်တၢ်လၢအဂီၢ်လီၤ. ယတအိၣ်သကိးဘၣ်အီၤလၢတၢ်တဖၣ်န့ၣ်အဃိဘၣ်. ယွၤစံးဝဲဒၣ်, ယသးကမၤဆၢတၢ်အၢလၢပှၤကလုာ်ဒ်အသိးတမ့ၢ်ဘၣ်. အဆၢဖိ 10 န့ၣ်, ယမဲာ်ထံကလီၤ, ဒီးယကဟီၣ်လၢကစၢၢ်ကလိအဃိ, ဒီးယကဟီၣ်လၢပှၢ်လၢ်ကျါ အအီၣ်အဆၣ်အလီၢ်အဃိလီၤ. အဂ့ၢ်ဒ်အံၤ, မ့ၣ်အူအီၣ်ကွံာ်အီၣ်တုၤ ပှၤလဲၤခီဂာ်တသ့ဘၣ်, ဒီးဆၣ်ဖိကီၢ်ဖိအဒၢအကိးတၢ်န့ၣ် တဟူထီၣ်လၢၤဘၣ်, ဒီးလၢထိၣ်လၢမူကပိာ်လိၤပၢၢ်လၢဆၣ်ဖိကီၢ်ဖိန့ၣ် ဟးကွံာ်လံခဲလၢာ်လံ. ဒီးယကမၤယရူၤၡလ့ၣ်လၢတၢ်ပူတဖၣ်ထွံၣ်အီၣ်ကိၣ်အိၣ်အလီၢ်, ဒီးယကမၤသယုၢ်ယူဒၤအဝ့ၢ်တဖၣ် တုၤပှၤအိၣ်ဝဲဆိးဝဲလၢအပူၤတအိၣ်ဘၣ်. ပှၤကူၣ်တၢ်သ့လၢအနၢ်ပၢၢ်တၢ်အံၤမ့ၢ်မတၤတဂၤလဲၣ်, ဒီးပှၤလၢယွၤအထးခိၣ်ကတိၤလံတၢ်ဒီးအီၤ ဒ်သိးအကဒုးနဲၣ်ဝဲမ့ၢ်မတၤတဂၤလဲၣ်. ကီၢ်ဟးဂီၤဒီးမ့ၣ်အူအီၣ်ကွံာ်အီၤဒ်ပှၤမုၣ်ကနၢအသိးန့ၣ်, တုၤပှၤကလဲၤခီဂာ်အီၤန့ၣ်, ပှၤတလဲၤခီဂာ်အီၤန့ၣ် မ့ၢ်အဘၣ်မနုၤလဲၣ်. ဒီးယွၤစံးဝဲဒၣ်, မ့ၢ်အလဲၤသဒၣ်ယတၢ်သိၣ်တၢ်သီ လၢယပာ်လီၤလၢအမဲာ်ညါဒီးတဒိကနၣ်ဘၣ်ယကလုၢ်, ဒီးတလဲၤဘၣ်လၢအပူၤဘၣ်, မ့ၢ်အလဲၤထွဲအသးဒၣ်ဝဲအနၢ်က့ၣ်အခံ, ဒီးလဲၤထွဲဘၤလးတဖၣ်အခံ လၢအပာ်သိၣ်လိအီၤန့ၣ်လီၤ. မၤသးဒ်န့ၣ်ဒီးတၢ်သုးမုၢ်ဂီၢ်မုၢ်ယွၤအံၣ်စရ့လးအကစၢ်စံးဝဲဒၣ်, ကွၢ်ကွၢ်, ယကဒုးအီၣ်ယပှၤဂီၢ်မုၢ်အံၤလၢသဘုၣ်အပၢ်စံၣ်တူာ်, ဒီးဒုးအီၤလၢစုၣ်ထံလီၤ. ယကမၤလီၤပြံလီၤပြါလၢပှၤကလုာ်တဖၣ်အကျါ, အဝဲသ့ၣ်မ့ၢ်ဂ့ၤ, ဒီးအပၢ်တဖၣ်မ့ၢ်ဂ့ၤ, တသ့ၣ်ညါဘၣ်အီၤဘၣ်. ယကမၤနးတဘ့ၣ် လဲၤပိာ်အခံတုၤယမၤလၢာ်ကွံာ်အီၤလီၤ. အဃိသတးန့ၣ်န့ၣ်ဒီး မ့ၢ်လၢတဒိကနၣ် ကစၢ်ယွၤအကလုၢ်ကထါတၢ်သိၣ်တၢ်သီဒီးဘူၣ်ထီၣ်ဘါထီၣ်ဝဲဒၣ် ဘၤလးအကစၢ်တဖၣ်လၢအပၢ်တဖၣ်သိၣ်လိအဃိသတးန့ၣ်ဒီး အဝဲန့ၣ်ကအီဘၣ်ဝဲဒၣ်တၢ်စုၣ်ထံနးတဘ့ၣ်ကဒုအီၤ, ဒီးအခီပညီန့ၣ်န့ၣ် ဘၤလး တၢ်ခးထံယဲန့ၣ်နီၤ, အဝဲယဲန့ၣ်ကအီၣ်ဘၣ်ဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်သံဟဲနုာ်တၢ်ထူၣ်ဖျိ ကိးန့ၢ်ပိာ်မုၣ်ဟီၣ်ပခိၣ်, အခီပညီန့ၣ် တၢ်သံန့ၣ်ဟဲနုာ်လၢတၢ်ထူၣ်ဖျိလီၤ. ဒီးအဆၢဖိ 21 န့ၣ် အဂ့ၢ်ဒ်အံၤ, တၢ်သံဟဲနုာ်လၢပတၢ်ထူၣ်ဖျိ, ဟဲနုာ်လၢပနုာ်တဖၣ်အပူၤ, ဒီးဒိးတဲာ်ကွံာ်ဖိဒံဖိသၣ်လၢခိဒီးပှၤဖိသၣ်ခွါလၢကျဲမုၢ်ဖးလဲၢ်. တၢ်သံန့ၣ်ဟဲနုာ်ဒၣ်လၢဒၣ်မနုၤလဲၣ်, ပတၢ်အၢတၢ်သီ ပတၢ်သးထီၣ်ထီ, ပတၢ်လဲၤသဒၣ်ကစၢ်ယွၤ, ပတၢ်ပိာ်ထွဲ ပှၤကလုာ်ဂၤတဖၣ်အတၢ်ဘူၣ်တၢ်ဘါဒီး တၢ်အၢတၢ်သီတၢ်တတီတလိၤအဃိန့ၣ် တၢ်သံဟဲနုာ်လီၤ. နမ့ၢ်သန့ၤနသးလၢကစၢ်ယွၤ, နမ့ၢ်အိၣ်မူလၢကစၢ်ယွၤတၢ်ဘၣ်သး, တၢ်သံန့ၣ်ဟဲနုာ်တသ့ဘၣ်လီၤ. တၢ်သံဟဲနုာ်တၢ်ထူၣ်ဖျိ ကိးန့ၢ်ပိာ်မုၣ်ဟီၣ်ပခိၣ်အဃိသတးန့ၣ်ဒီး မၤတၢ်သူၣ်အုးသးအုး ကိးန့ၢ်တၢ်သူၣ်အုးသးအုး ပိာ်မုၣ်လၢအကဟီၣ်တၢ်, အဝဲန့ၣ် professional mourners န့ၣ်လီၤ. အဝဲဖိဆံးစီၤသီမ့ၢ်သံစ့ၢ်ဝဲန့ၣ်ဒီး ပှၤပိာ်မုၣ်တနီၤနီၤန့ၣ် ဘၣ်ဟီၣ်ဘၣ်ယၢၤဝဲတုၤဒၣ်လဲာ် ပှၤကမျၢၢ်ဆၢန့ၣ် အမဲာ်ထံဘၣ်လီၤ. လၢညါခီ ဖိဆံးစီၤသီ သံလီၤ လၢပသဝီဘၣ်ခီန့ၣ် ယဖိသၣ်အကတီၢ်လီၤ. ဒီးအဝဲသ့ၣ်အီၤန့ၣ် မၤဝဲဒၣ်လၢ တီၢ်လီၤလၢတၢ်ဖီခိၣ်, တီၢ်လီၤတၢ်ဖီခိၣ်ဒီးမ့ၢ် mourner အဆၢကတီၢ်လီၤန့ၣ် အဝဲသ့ၣ်စိာ်လီၤဆူတၢ်ဖးလၢ် ဒီးလူရွှင်တော် ပှၤလၢအမၤနံၤတၢ်ယဲန့ၣ် အကတီၢ်ဖဲန့ၣ်ဘၣ်မၤသးအုးယဲဒၣ်အီၤ, အဝဲသ့ၣ်စ့ၢ်မၤသးအုးတၢ်သ့, မၤသးအုးတၢ်သ့ဒီး ကတိၤတၢ်တဘျီတဘျီဒီး ပှၤဘၣ်နံၤယဲဒ်န့ၣ်စ့ၢ်အိၣ်အီၤလီၤ. တၢ်ဝဲယနီၢ်ကစၢ်ယလဲၤခီဖျိလီၤ. ဒီးအဃိသတးန့ၣ်န့ၣ် ကိးန့ၣ် ပိာ်မုၣ်ဟီၣ်ပဃိ, ကဟီၣ်ဝဲဒၣ်လၢပဃိ ဒ်သိးဒီးပကပီၢ်ယၢ်လီၤက့ၤပသး အဂီၢ်အံၤန့ၣ်တက့ၢ်. အဝဲမ့ၢ်ဖဲအဆၢဖိ 17 ပတုၤလၢ 22 လီၤ. အဆၢဖိ 22 န့ၣ်စံး တၢ်သုးမုၢ်ဘိယွၤစံးဒ်အံၤ, ဆိကမိၣ်တၢ်, ဆိကမိၣ်တၢ်အခီပညီန့ၣ်န့ၣ် ပှၤဂီၢ်မုၢ်စဲန့ၣ် တပီၢ်ယၢ်လီၤက့ၤသးလၢတၢ်အၢတၢ်သီအဃိသတးန့ၣ်ဒီး ဆိကမိၣ်ထီၣ်က့ၤတၢ်ဒီး ကိးန့ၢ်ပိာ်မုၣ်လၢအဟီၣ်တၢ်ဒ်သိးအကဟဲ ဒီးမၢလီၤတၢ်ဆူပှၤမၤတၢ်သ့ပိာ်မုၣ်အအိၣ်ဒ်သိးအကဟဲတက့ၢ်. အဝဲ professional mourners ပိာ်မုၣ်လၢအဟီၣ်သ့, ဒီးမ့ၢ်ဟီၣ်တဘျီဃီဒီး အခီပညီပှၤမဲာ်ထံမဲာ်နိလီၤ, ဒီးမ်အမၤတၢ်ချ့ချ့ဒီးဟီၣ်တၢ်လၢပဃိ ဒ်သိးပမဲာ်ထံကယွၤလီၤ, ဒီးပမဲာ်ထံဟဲဖျိးထီၣ်လၢပမဲာ်ဖံးန့ၣ်တက့ၢ်. အခီပညီန့ၣ်န့ၣ် အဝဲဒၣ် အဝဲစဲန့ၣ်အိၣ်ဒၣ်အပျံၤဘၢယဲလီၤ. ပှၤမၢနဟီၣ်အဃိသတး နဘၣ်ဟီၣ်ဝံနီၢ်ကစၢ်ဒၣ်ဝဲဒ်ဒီး အဝဲဟီၣ်နီၢ်ကီၢ်လီၤနီၤ. အဆၢဖိ 19 န့ၣ်စံးဝဲဒၣ်, မ့ၢ်မးတၢ်ဟီၣ်အသီၣ်ဟူထီၣ်ဝဲလၢစံယိၣ်အပူၤလီၤ. ပဘၣ်တၢ်မၤဆူၣ်န့ၢ်ပှၤဆံးဒိၣ်လဲၣ်. ပပာ်မဲာ်ဆှးပမဲာ်ဒိၣ်မးလီၤ. အဂ့ၢ်ဒ်အံၤ, ပဟးထီၣ်လၢကီၢ်ပူၤလီၤ. မ့ၢ်ပှၤမၤလီၤပှီၢ်ကွံာ်ပဟံၣ်အဂ့ၢ်လီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်စိာ်မၢကဲကုၢ်အီၤ ဒီးဘၣ်တၢ်ဟးထီၣ်, ဒီးဘၣ်တၢ်စိာ်မၢကဲကုၢ်အီၤ, အဝဲအံၤန့ၣ်န့ၣ် မ့ၢ်မး အခီပညီန့ၣ် တၢ်သူၣ်အုးသးအုးဖးဒိၣ်အကတီၢ်. ပိာ်မုၣ်သ့ၣ်ဧၢ, ကနၣ်ယွၤအကလုၢ်ဒီးဒုးဟူထီၣ်သုနၢ်လၢအထးခိၣ်အတၢ်ကတိၤ, ဒီးသိၣ်လိသိမုၢ်ပအိမုၣ်လၢကဟီၣ်ဝဲန့ၣ်တက့ၢ်. ဒီးမ်ပှၤသိၣ်လိတဂၤအဂီၢ်မီၢ်တဂၤအဂီၢ်မီၢ်လၢဟီၣ်တၢ်ယၢၤတၢ်တက့ၢ်. လၢအပူၤကွံာ်အံၤန့ၣ် တဂၤအဂီၢ်မီၢ်တဂၤအဂီၢ်မီၢ်န့ၣ် လီတၢ်, တံၤသကိးဒီးနတနာ်န့ၢ်ဘၣ်, ပှၤလၢပသိးပကျါဒီးနတနာ်န့ၢ်ဘၣ်, ခဲအံၤဒ်ဒီး အခီပညီတဂၤဒီးတဂၤန့ၣ် ဒီးနသိၣ်လိ တဂၤအဂီၢ်မီၢ်တဂၤအဂီၢ်မီၢ်ဟီၣ်တၢ်ယၢၤတၢ်တက့ၢ်. အဂ့ၢ်ဒ်အံၤ, တၢ်သံဟဲနုာ်လၢပတၢ်ထူၣ်ဖျိ, ဟဲနုာ်လၢပနုာ်တဖၣ်အပူၤဒီး ဒီၣ်တဲာ်ကွံာ်ဖိဒံဖိသၣ်လၢခိဒီးပှၤဖိသၣ်ခွါလၢကျဲမုၢ်ဖးလဲၢ်အပူၤန့ၣ်လီၤ. အဃိသတးန့ၣ် တၢ်သံန့ၣ် ဟဲနုာ်လၢတၢ်လီၢ်ကိးတီၤဒဲးလၢတၢ်ဘၢၣ်ဖျိ လၢယွၤအဟံၣ်ပူၤ လၢနုၢ်ဧိၤစီၤဧိၤ ပဒိၣ်ပပှၢ်လၢဟံၣ်ပူၤဃီပူၤဒီးလၢကျဲမုၢ်အပူၤန့ၣ်န့ၣ် တပာ်လီၤတဲာ်တၢ်နီတတီၤဘၣ်နီၤ, တၢ်သံန့ၣ်ဟဲနုာ်ဝဲလီၤ. ဒီးယွၤစံးဒ်အံၤ, ပှၤကညီအစိၣ်တဖၣ်ကလီၤဃံၤဒ်တၢ်အ့ၣ်လၢပျီပူၤအသိးဒီး ဒ်ဘုတစဲးလၢပှၤကူၣ်ဘုဖိအလီၢ်ခံ, အခီပညီန့ၣ် နမ့ၢ်ကူၣ်ဘုဒီး နဖီၣ်ဘုစဲးတဘျီတခီၣ်န့ၣ် ဘုန့ၣ်အိၣ်တ့ၢ်ဝဲဒၣ်. အဃိသတးန့ၣ်န့ၣ်ဒီး အဝဲအံၤန့ၣ် တၢ်သံယဲန့ၣ်န့ၣ် ကပိာ်ထွဲထီၣ်က့ၤဘုတစဲးလၢပှၤကူၣ်ဘုဖိအလီၢ်ခံ လၢပှၤတထၢထီၣ်ဘၣ်နီတဂၤဘၣ်အသိးန့ၣ်လီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် မ့ၢ်ဒၣ်ကဘၣ်ပီၢ်ယၢ်လီၤက့ၤအသး, ကဘၣ်ဟီၣ်ဘၣ်ယၢၤ, မ့ၢ်လၢတၢ်သံန့ၣ်န့ၣ် ဟဲနုာ်လၢတၢ်ထူၣ်ဖျိအဃိအံၤန့ၣ်လီၤ. ပဘၣ်ကွၢ်က့ၤပတၢ်ထူၣ်ဖျိ, ပသးအတၢ်ထူၣ်ဖျိ, ပတၢ်ဆိကမိၣ်အတၢ်ထူၣ်ဖျိ, ပတၢ်ဆၢကတီၢ်အတၢ်ထူၣ်ဖျိ, ပတၢ်အိၣ်ဆူၣ်အိၣ်ချ့အတၢ်ထူၣ်ဖျိ, ပတၢ်နာ်လိာ်သကိးပသး, ပတၢ်အဲၣ်တၢ်ကွံ, ပတၢ်ဃူတၢ်ဖိး ဟံၣ်ဖိဃီဖိ ပဘၣ်ကွၢ်က့ၤ ပဖိပလံၤစဲန့ၣ် အတၢ်ထူၣ်ဖျိ, အိၣ်လၢတၢ်စံးတၢ်ကတိၤဒ်လဲၣ်, တၢ်ပာ်သူၣ်ပာ်သးဒ်လဲၣ်စဲန့ၣ်နီၤ, လၢတၢ်အိၣ်ဆူၣ်အိၣ်ချ့ဒ်လဲၣ် နဘၣ်ကွၢ်က့ၤတၢ်ထူၣ်ဖျိသ့ၣ်တဖၣ်, ဒ်သိးတၢ်သံတသ့ဟဲနုာ်လၢပပူၤတဂ့ၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ကူၣ်သ့ပတြၢၤသးတမ့ၢ်. အဃိသတးန့ၣ် ပှၤလၢအစံးထီၣ်ပတြၢၤလီၤက့ၤအသးန့ၣ် မ်အသုတစံးထီၣ်ပတြၢၤအတၢ်ကူၣ်သ့အဃိတဂ့ၤဒီး ကူၣ်သ့ပတြၢၤသးတမ့ၢ်, မ်သ့ၣ်ညါယွၤလၢအမ့ၢ်, မ်ကသ့ၣ်ညါဒၣ်ဝဲတၢ်ကူၣ်သ့န့ၣ်န့ၣ် မ့ၢ်ဒၣ်တၢ်သ့ၣ်ညါကစၢ်ယွၤ အတၢ်တီတၢ်လိၤ အတၢ်စီတၢ်ဆှံ အတၢ်ဂ့ၤတၢ်ဝါအစိကမီၤ, ဒီးအကလုၢ်ကထါတၢ်သိၣ်တၢ်သီသ့ၣ်တဖၣ် အဝဲန့ၣ်န့ၣ် မ့ၢ်တၢ်ကူၣ်သ့လီၤ. မုၢ်မဆါတနံၤအံၤ ပှၤမၤန့ၣ် အခီပညီတၢ်ကူၣ်ဘၣ်ကူၣ်သ့အကျိၤအကျဲမနုၤမတၤ ပှၤတသ့ၣ်ညါယွၤ, အဃိသတးန့ၣ် တၢ်ကူၣ်သ့အိၣ်စ့ၢ်မီၤန့ၣ် တၢ်တဂ့ၤထီၣ် အဃိသတးန့ၣ် ထံကီၢ်တဂ့ၤထီၣ်, စံးဘှါယ့တဂ့ၤထီၣ်, နိုင်ငံရေးတဂ့ၤထီၣ်, လူမှုရေးတဂ့ၤထီၣ်, ဘာသာရေးတဂ့ၤထီၣ်, နကူၣ်သ့ဒၣ်လၢဒၣ် ပှၤကဟ့ၣ်နၤ doctor ဧၢ တၢ်မနုၤမတၤတမ့ၢ် ယကတိၤဆါ ပှၤဒိးန့ၢ်ဘၣ်ဘၣ်, ယဲစ့ၢ်ကီးန့ၣ်ဒီး ပှၤဟ့ၣ်ယၤအီၤလီၤ. အဃိသတးန့ၣ် ပဘၣ်ကူၣ်သ့လၢတၢ်သ့ၣ်ညါက့ၤကစၢ်ယွၤအပူၤန့ၣ်လီၤ. ကူၣ်သ့ပတြၢၤသးတမ့ၢ်, ပတြၢၤလီၤက့ၤပသးတမ့ၢ်ဘၣ်. မ်သ့ၣ်ညါယွၤလၢအမ့ၢ်, အဝဲန့ၣ်မ့ၢ်တၢ်မၤလိသၢမံၤတမံၤ, 23 ပလၢ 26 လီၤ. ယွၤစံးဒ်အံၤ, ပှၤကူၣ်တၢ်သ့န့ၣ် မ်အသုတစံးထီၣ်ပတြၢၤလီၤအသးလၢအတၢ်ကူၣ်သ့အဃိတဂ့ၤ. ပှၤလၢအဂံၢ်ဘါဆူၣ်န့ၣ် မ်အသုတစံးထီၣ်ပတြၢၤလီၤအသးလၢအဂံၢ်ဘါအဃိတဂ့ၤ. ပှၤအထူးအတီၤန့ၣ် မ်အသုတစံးထီၣ်ပတြၢၤလီၤအသးလၢတၢ်ထူးတၢ်တီၤအဃိတဂ့ၤ. အဆၢဖိ 24, မ့မ့ၢ်ပှၤလၢအစံးပတြၢၤလီၤအသးန့ၣ် မ်အစံးပတြၢၤလီၤအသးလၢအံၤအဃိ လၢအနၢ်ပၢၢ် ဒီးသ့ၣ်ညါယၤလၢယမ့ၢ်ယွၤ. အဝဲန့ၣ်သ့ၣ်ညါယွၤ လၢနကျဲခဲလၢာ်အပူၤတက့ၢ်. လံာ်တၢ်ကတိၤဒိန့ၣ် တၢ်ကူၣ်ဘၣ်ကူၣ်သ့အခီၣ်ထံးန့ၣ် မ့ၢ်တၢ်ပျံၤယွၤလီၤ. တၢ်ခဲလၢာ်န့ၣ် စးထီၣ်အသးလၢယွၤ, ဒ်သိးကမ့ၢ်တၢ်ကူၣ်သ့အမ့ၢ်အတီ, တၢ်ထူးတၢ်တီၤအမ့ၢ်အတီ, ဒီးကမ့ၢ်ဝဲဒၣ်အခီပညီန့ၣ်န့ၣ် တၢ်ဂံၢ်တၢ်ဘါအမ့ၢ်အတီန့ၣ်န့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤလီၤ. အခီပညီ နအိၣ်ဒီးန body အ muscle န့ၣ် ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး မ့တမ့ၢ်တၢ်ဟဲလၢယွၤန့ၣ်ဒီး လီၤမၢ်ကွံာ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး လၢအသ့ၣ်ညါလၢယမ့ၢ်ယွၤလၢအမၤတၢ်ဘျုးတၢ်ဖှိၣ် ဒီးတၢ်စံၣ်ညီၣ်တီ အတီတၢ်လိၤလၢပှၤခိၣ်ချၢန့ၣ်တက့ၢ်. အဂ့ၢ်ဒ်အံၤ, ဘၣ်ယသးလၢတၢ်န့ၣ်တဖၣ်လီၤ. ယွၤအဘျုး, ယွၤအဘျုးန့ၣ်န့ၣ် မ့ၢ်တၢ်လၢအဒိၣ်ဝဲအါမးအံၤန့ၣ်လီၤ. 25 န့ၣ် ယွၤစံးဝဲဒၣ်, ကွၢ်ကွၢ်, မုၢ်နံၤတဖၣ်ဟဲလၢယကအိၣ်သကိးကယဲၢ်ပှၤဒိး, တၢ်ကူးတရံးအိၣ်ဝဲလၢပှၤလၢအတဒိးဘၣ်တၢ်ကူးတရံးအတၢ်ဒဲးဘးလၢအဲၤကူပတူး ယူဒၤဒီးအဒိၣ်ဒီးပှၤအၤမိၣ်ဒီးပှၤမိၤအၤဖိဒီးပှၤလၢအလုၢ်အခၣ်စူၣ် အနၢၣ်တဖၣ်လၢအအိၣ်ဝဲဆိးလၢပှၢ်မုၢ်ကနၢလီၤ. အဂ့ၢ်ဒ်အံၤ, ပှၤကလုာ်ခဲလၢာ်န့ၣ်တဒိးဘၣ်တၢ်ကူးတရံးဘၣ်, ဒီးအံၣ်စရ့လးအပှၤဟံၣ်ဖိခဲလၢာ်န့ၣ် တဒိးဘၣ်တၢ်ကူးတရံးလၢအသးကံၢ်ပူၤဘၣ်. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် အဝဲန့ၣ်န့ၣ် ကလူၤဃုဒၣ်ပှၤလၢအသးဘၣ်တၢ်ဒိးကူးတရံး လၢအသ့ၣ်ညါယွၤ, အသ့ၣ်ညါယွၤအတၢ်တီတၢ်လိၤ, ယွၤအဘျုးအဖှိၣ် လၢပှၤကလုာ်တဖၣ်အကျါ, ဒီးပှၤလၢအလုၢ်, ပှၤလၢအပီၢ်ယၢ်လီၤက့ၤအသး, အလုၢ်အခၣ်စူၣ်အသနၢၣ်တဖၣ် လၢအအိၣ်ဝဲလၢပှၢ်မုၢ်ကနၢ အဝဲန့ၣ် ကစၢ်ယွၤကကွၢ်က့ၤ, ကစၢ်ယွၤကဃုက့ၤပှၤလၢအသ့ၣ်ညါယွၤတဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံ တ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတီၢ်အံၤသိၣ်လိပဝဲဒၣ်သ့ၣ်တဖၣ် လၢဝံအနီၢ်ကစၢ်ဒၣ်ဝဲ အိၣ်ဒီးတၢ်မဲာ်ထံမဲာ်နိ, ဒီးအခိၣ်တဖျၢၣ်န့ၣ်ပှဲၤဒီးအမဲာ်ထံ, ခိၣ်တဖျၢၣ်ပှဲၤဒီးထံလီၤ. မ့ၢ်လၢ ဒီပုၢ်ဝဲၢ်သ့ၣ်တဖၣ်, ပှၤလၢပခိၣ်ပဃၢၤသ့ၣ်တဖၣ်, ပှၤတဂၤလၢ်လၢ် တအိၣ်ဒီးတၢ်တီတၢ်လိၤအဃိဒီး ကဘၣ်ဟီၣ်ဘၣ်ယၢၤဝဲ, ဒီးတၢ်ထူၣ်ဖျိ တၢ်အၢတၢ်သီသ့ၣ်တဖၣ် ကကးတံာ်က့ၤအသး လၢပတၢ်အိၣ်မူအပူၤ ပကသ့ၣ်ညါက့ၤကစၢ်ယွၤအမ့ၢ်အတီ, ဒီးပကအိၣ်မူက့ၤလၢယွၤအဘျုး, ယွၤအတၢ်တီတၢ်လိၤ, အတၢ်ဆီ အတၢ်အဲၣ်တၢ်ကွံ, တၢ်ဃူတၢ်ဖိးဒီးအတၢ်အုၣ်က့ၤခီၣ်က့ၤအပူၤ ကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. မၤစၢၤက့ၤ ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, သုးဖိသံၣ်ဖိ သုးရ့ၣ်သုးရဲၣ် သုးဒ့သုးဆၣ် သုးတ့ၢ်သုးတြၢ်သ့ၣ်တဖၣ်, ကစၢ်ယွၤကွၢ်လီၤက့ၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ အိၣ်ဆိးလီၢ်တပူၤလၢ်လၢ် သူၣ်ဒူသးဒူ ဒီးမၤတၢ်လၢတၢ်တီတၢ်လိၤအပူၤသ့ၣ်တဖၣ် ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ပှၤလၢဘၣ်ဆူးဘၣ်ဆါ ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ ဒီးဘၣ်ကီဘၣ်ခဲ တၢ်ဖံးတၢ်မၤတအိၣ် တၢ်ပှ့ၤထီၣ်တၢ်ကလံၤထီၣ် ဒီးဒ်န့ၣ်အသိးန့ၣ် တၢ်ဆါတၢ်ပာ်သ့ၣ်တဖၣ် ဒီးထံကီၢ်ပူၤန့ၣ်ဒီး တၢ်အီၣ်တၢ်အီသ့ၣ်တဖၣ် ကီထီၣ်ခဲထီၣ်ဝဲလီၤ. လၢတၢ်အံၤအဃိသတးဒီး ကစၢ်ကွၢ်လီၤက့ၤပှၤ ကစၢ်ဆိၣ်ဂ့ၤပှၤ သးအိၣ်က့ၤပှၤ မၤကတၢၢ်ကွံာ်က့ၤအမ့ၢ်တၢ်အၢတၢ်သီခဲလၢာ်ဒီး ဆိၣ်ဂ့ၤက့ၤပှၤလၢနဘျုးနဖှိၣ်အဃိ လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသ